ကဲ မ့ၢ်လၢဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါအံၤယၤဒီးအဝဲဒၣ် ယသကိးတဂၤ ပထံၣ်လိာ်သး အဝဲဒၣ်န့ၣ်လၢညါကဲဝဲဒၣ်တၢ်ဂုၤထီၣ်ကသီထီၣ်ကရူၢ်ခိၣ် ဒီးပကိးဝဲဒၣ်လၢ นายก อบต. ဘၣ်ဆၣ်သနာ်က့ဒီးလၢခံဘျီန့ၣ်ဒီး အဝဲဒၣ်ဟးထီၣ်က့ၤ ဃ့ဟးထီၣ်က့ၤဘျီန့ၣ် နုာ်လီၤကဒါက့ၤဝဲဒၣ်လၢအဝဲ ကီၢ်ရ့ၣ် အဘျီၣ်ကရူၢ်ကဒီး ယိၤကိးဝဲဒၣ်လၢ สจ. အဃိသတးဒီးန့ၣ် အဝဲဒၣ်ဆဲးကျိးယၤ ဘၣ်ဃးဒီး တၢ်မၤစၢၤလၢပှၤဒီးအူအီၣ်တဖျၢၣ်, ပှၤဒီးအူအီၣ်တဖျၢၣ်န့ၣ် အမံၤလၢ မုၢ်ထံဖီနီၤ, မုၢ်ထံဖီအဃိသတးဒီးန့ၣ်ဒီး ယပာ်ဖျါထီၣ်န့ၣ် ပှၤဆှၢဃီၤတၢ်မၤစၢၤအိၣ်ညီတနီၤက့ၤ အဃိသတးဒီးမ့ၢ်တၢ်သးခုလီၤ. အဃိသတးတနံၤညါဃီန့ၣ်ဒီး ယၤဒၣ်ဝဲပသ့ၣ်လိာ်သးဒီး ယကဟ့ၣ်လီၤက့ၤက့ၤ လၢအဝဲဒၣ်ပတံၤသကိးတဂၤအံၤအစုပူၤ အဝဲဒၣ်ဘျီန့ၣ်ဒီး ကက့ၤကွၢ်ကျဲၤဒီးက့ၤတ့ထီၣ်န့ၢ်က့ၤဝဲဒၣ်မုၢ်ထံဖီအဒၢးန့ၣ်လီၤ. ပှၤလၢအမၤစၢၤတၢ် ယကပာ်ဖျါထီၣ်ဆိဘၣ်က့ၤအမံၤတစဲးဖိ ပှၤတိခိၣ်တဂၤန့ၣ် ပကိးဝဲဒၣ်မံၤလၢ Billy Sha အဝဲအိၣ်ဝဲဒၣ်လၢ Hartford လၢ Connecticut လၢကီၢ်အမဲရကၤ, အဝဲဒၣ်အနီၢ်ကစၢ်န့ၣ် ကဲဝဲဒၣ်အမဲရကၤအသုး, ပကိးဝဲဒၣ်လၢ Air Force ဘၣ်ယၤတဲဝဲဒၣ်, အဃိသတးဒီးန့ၣ်ဒီး အဝဲဒၣ်မၤစၢၤဝဲဒၣ် မုၢ်ထံဖီန့ၣ် လၢသဝီသီဃဲၤဝါခံနံၣ်ယဲၢ်မၢ, အဝဲန့ၣ်လံာ်ဒၢတိခိၣ်တဖျၢၣ်, ခံဖျၢၣ်တဖျၢၣ်န့ၣ် ပကိးဝဲဒၣ်မံၤလၢဆံးဆံးဖိ, ဆံးဆံးဖိန့ၣ် အိၣ်ဝဲဒၣ်လၢ Werribee လၢ Australia, မၤစၢၤကဒီးဝဲဒၣ်မုၢ်ထံဖီ လၢကတ့ထီၣ်အဒၢးအဂီၢ်န့ၣ် လွံၢ်မၢ, ယဲၢ်မၢတခါ လွံၢ်မၢတခါ ခွံမၢလံ, ဝံၤဘျီန့ၣ်ဒီး အဝဲဒၣ်ဆူမဲာ်ညါတဂၤ တၢ်တဂၤအံၤ အပိာ်မုၣ်လီၤ ပကိးဝဲဒၣ်မံၤလၢ Tom, အဝဲဒၣ်အိၣ်ဝဲဒၣ်လၢ Smyrna လၢ Tennessee လၢကီၢ်အမဲရကၤ မၤစၢၤကဒီးဝဲဒၣ် မုၢ်ထံဖီန့ၣ် ဃိးမၢ, ခဲလၢာ်န့ၣ် ကဲဝဲဒၣ် 107 မၢ, ဝံၤဘျီန့ၣ် အိၣ်တ့ၢ်တခါတၢ်တခါအံၤန့ၣ် ယကပာ်ဖျါထီၣ်ဘၣ်ဆၣ်သနာ်က့ ယကဘၣ်ပာ်ဃာ်ဆိလၢယအိၣ် အကဲဝဲဒၣ်တၢ်အီၣ်ပှ့ၤ, အဝဲဒၣ်ပှၤမၤစၢၤတၢ်အီၣ်ပှ့ၤတဂၤ ပကိးဝဲဒၣ်မံၤလၢနီၣ်တိာ်, နီၣ်တိာ်န့ၣ် အိၣ်ဝဲဒၣ်လၢ Milwaukee လၢ Wisconsin လၢကီၢ်အမဲရကၤ မၤစၢၤဝဲဒၣ် မုၢ်ထံဖီ အဒူၣ်ဖိထၢဖိအတၢ်အီၣ်ပှ့ၤန့ၣ် 2774 ဘးန့ၣ်လီၤ. တၢ်တခါယကပာ်ဃာ်လၢယအိၣ်, မ့မ့ၢ်လၢစ့ 107 မၢ လၢပှၤမၤစၢၤတၢ်သၢဂၤအံၤန့ၣ် ယကအးလီၤက့ၤလၢနစုပူၤ, အဝဲဒၣ် ယဆိကမိၣ်သးလၢနကဘၣ်က့ၤကွၢ်က့ၤတ့က့ၤဝဲဒၣ်, အဃိသတးဒီးန့ၣ် နတယာ်ကွၢ်မ့ၢ်ကဘၣ်ပှဲၤသီယံာ်လဲၣ်နီၤ. ယဆိကမိၣ်ဒီးတအါသီဘၣ် လဲၤတဲဘၣ်အဝဲကျီသ့ၣ်ကျီဝၣ်လံမး, မ့ၢ်တအါသီဘၣ် ခီပညီတနံၤညါအံၤ 26 သီ, တနံၤညါ 26 သီ, วันที่ 1 ที่ 2 ที่ 3 เนี่ย วันที่ အခီပညီကဝံၤန့ၣ် ประมาณวันที่ တ့တနံၤဝံၤလီၤ, တ့လီၤ တ့တနံၤဝံၤလီၤ, မ့ၢ်ယၤန့ၣ်အိၣ်ခိးက့ၤလၢသ့ၣ်ဝၣ်သ့ၣ်တဖၣ်ကဃူကယၢၤ, အဝဲဒၣ်အဝဲန့ၣ်မ့ၢ်ဝဲဒၣ် တၢ်ပာ်ဖျါ အဝဲဒၣ် နအဲၣ်ဒိးကတိၤတၢ်စဲးဖိယၤလၢပှၤလၢအမၤစၢၤတၢ်သ့ၣ်တဖၣ်အအိၣ်, ဒီး ကဘၣ်စံးဘျုးစံးဖှိၣ်နီၤ လၢပုၢ်ဝဲၢ်လၢအအိၣ်လၢထံချၢကီၢ်ချၢနီၤ, ဘၣ်ဘျီ အဝဲလၢ ပှၤသဝီဖိနီၤ ဘၣ်ဖှီၣ်ဘၣ်နးဒီးလီၤဆီက့ၤအဝဲဘၣ်တၢ်ကီတၢ်ခဲဒီး သုမၤစၢၤဒီးဘၣ်စံးဘျုးသုဒိၣ်မးလီၤနီၤ, လၢသု အိၣ်ဆူၣ်အိၣ်ချ့ဘၣ်မူကူပှ့ၤနီၤ မၤထီၣ်ထီကိးဂၤဒဲး, မ့ၢ်မ့ၢ် အဝဲဒၣ်ယၤဒီးယသကိးတဂၤန့ၣ် ပမၤသကိးတၢ် အဘျီတစှၤဒံးဘၣ် လၢအဝဲဒၣ်ကဲနၤယိၣ်နညါခါလံ ထံၣ်တီတီထံၣ်လီၤလီၤ လၢကစၢၢ်ကျါလဲၤလူၤနီၤ, အဃိသတးဒီးတၢ်မၤစၢၤ တၢ်လိၣ်တၢ်ဆှါမ့ၢ်အိၣ်ထီၣ်န့ၣ်ဒီး ပပာ်ဖျါထီၣ်ဒီးပဆဲးကျိးတၢ်ထီဘိလီၤ. ပပှၤကလုာ်လၢကစၢၢ်ခံကလိကျါသ့ၣ်တဖၣ်န့ၣ် တၢ်ကီတၢ်ခဲနီၤ တၢ်ဖှီၣ်တၢ်နးအိၣ်အကလုာ်ကလုာ်လီၤနီၤ, လၢပထံၣ်ဘၣ်နီၤ လၢတၢ်အီၣ်တၢ်အီအိၣ်က့ၤ လၢဒၢးလၢလီၢ်အိၣ်က့ၤ တနီၤနီၤန့ၣ် လၢတၢ်အိၣ်မူမနုၤမတၤသ့ၣ်တဖၣ်ဒီးအိၣ်ကိးမံၤကိးက့လီၤ. အဃိသတးဒီးန့ၣ် ပစံးဘျုးဘၣ်သုဒိၣ်မးနီၤ လၢသုဆှၢဃီၤဝဲဒၣ် တၢ်မၤစၢၤနီၤ လၢပကမၤစၢၤဘၣ်ကဒီးဝဲဒၣ် မုၢ်ထံဖီနီၤ လၢပကတ့န့ၢ်ကဒီးလၢတၢ်တဘျီညါအံၤန့ၣ်လီၤ. တၢ်ဂီၤမူတဖုညါအံၤ ပကမၤကတၢၢ်က့ၤခဲအံၤလီၤ. တၢ်ဘျုးလီၤ.